အီစလၢစဲဒီပုၢ်ဝဲၢ်သ့ၣ်တဖၣ်နီၤ ကိးဂၤဒဲးနီၤ, အီစလၢစဲကိးဂၤဒဲးစဲနီၤ, ဖျိးဖိစီၤဖိကိးဂၤဒဲးနီၤ. အဝဲ တမ့ၢ်လၢယဟဲ live ဒီးန့ၣ်လၢ တမ့ၢ်လၢအဝဲ ပ live ဒီးအါအါညီညီတမ့ၢ်ဘၣ်နီၤ, အ live အါတဂ့ၤက့ဘၣ်မး. ခဲအံၤဒုး အဝဲကိၢ်ကိၢ်လၢၤလၢၤလီၤနီၤ, ကိၢ်ကိၢ်လၢၤလၢၤဒီး ပာ်ခီဖျိလၢ တၢ်ဘၣ်ဒိဘၣ်ထံးအါထီၣ်ဝဲ ယအဲၣ်ဒိးလၢဃ့ဝံသးစူၤဃ့ကညးဘၣ်လဲၣ်နီၤ, ပဒီပုၢ်ဝဲၢ်လၢကညီကီၢ်တပၤနီၤ, ပယီၤသ့ၣ်တဖၣ်န့ၣ် ဟဲထီၣ်လၢကျဲပူၤန့ၣ် သုကဘၣ်တဲပျးလိာ်သးနီၤ. အခဲအံၤပအိၣ်ဒီးပ phone ပအိၣ်ဒီး line သ့ၣ်တဖၣ် internet သ့ၣ်တဖၣ်အိၣ်နီၤ. အခဲအံၤန့ၣ်န့ၣ် ပယီၤန့ၣ်ဟဲစိာ်ဝဲဒၣ်လၢကျိဖးဒိၣ်ကံ, အဝဲယါစိာ်ဝဲဒၣ်ဆူဝဲဒၣ်လၢပဝဲဟီၣ်ကဝီၤသ့ၣ်တဖၣ်နီၤ. ဒီးဝဲန့ၣ် အဟဲဖျဲၣ်ထီၣ်ဖျဲၣ်ထီၣ်ပဒံးဧါ တဘၣ်နီတဂၤလၢၤဘၣ်. အဘၣ်ဒိလံနီၤ ခဲအံၤနီၤ. အဘၣ်ဒိ ပတအဲၣ်ဒိးတဲတီၣ်ဖျါထီၣ်က့ၤလၢပဝဲ Facebook ပူၤဘၣ်. ခီဖျိလၢပယီၤမ့ၢ်သံလီၤန့ၣ် ပတီၣ်ဖျါန့ၣ် ပဝဲသ့ၣ်ပှၤတဲဆူးတဲဆါအိၣ်ကလုာ်ကလုာ်နီၤ. အခဲအံၤဒုး ယထံၣ်ဘၣ်ဝဲမဟါကၢၤ, ဒီးခဲအံၤန့ၣ်တနံၤအံၤနီၤ တၢ်ဒုးတၢ်ယၤဒုးဆူၣ်ထီၣ်ဝဲ, ဆူၣ်ဒီးဒုးရီဒုးရီဝဲနီၤ. အခဲအံၤန့ၣ်ပဝဲ အခဲန့ၣ်ပသုးမုၢ်သံၣ်ဘိသ့ၣ်တဖၣ် ဘၣ်ဒိဘၣ်ထံးအါထီၣ်လံ. ပလိၣ်ဘၣ်စ့ၢ်ကီးသုတၢ်ထီၣ်တၢ်ဆီၣ်ထွဲမၤစၢၤဝဲဒၣ်လၢဘၣ်ဃးအီၤလၢကသံၣ်ကသီသ့ၣ်တဖၣ်, သ့ၣ်နီၣ်လိာ်သးလၢတၢ်ထုကဖၣ်. အခဲအံၤန့ၣ် breaking news လၢတမ့ၢ်ဘၣ်. တမ့ၢ်လၢ ယတလဲၤဘၣ်တမ့ၢ်ဘၣ်နီၤ ဒီပုၢ်ဝဲၢ်ခွါ, ပအိၣ်ဒီးလၢပမူဒါလ့ပာ်အိၣ်က့ၤနီၤ. တၢ်လၢတၢ်လဲၤတၢ်က့ၤန့ၣ် တမ့ၢ်တၢ်ဘီတၢ်ညီတမ့ၢ်ဘၣ်, ပတၢ်ကီတၢ်ဖီၣ်တအိၣ်ဘၣ်. ပအိၣ်တၢ်လၢယိၤကီၢ်ပူၤန့ၣ် ပဟးထီၣ်န့ၣ် နလဲၤဆူဝဲဒၣ်လၢကံၢ်မဲဒီး နလဲၤဆူလၢၢ်န့ၣ်ဒီး တမ့ၢ်တၢ်ညီဘၣ်. တၢ်မ့ၢ်သးပအိၣ်ဒီးလၢပတၢ်ဆဲးကျိးအိၣ်ခဲလၢာ်လီၤနီၤ. ဒီပုၢ်ဝဲၢ်သ့ၣ်တဖၣ်နးပိာ်စၢၤပှၤ. အခဲအံၤန့ၣ် ယဟဲတဲဒီးန့ၣ် အကျိဖးဒိၣ်ကံန့ၣ်ဟဲလံ. အကျိဖးဒိၣ်ကံန့ၣ် အဝဲယါစိာ်ဝဲဒၣ်လၢဆူန့ၣ်ဆူန့ၣ်ဆူန့ၣ်နီၤ. အဃိသတးဒီးဝံသးစူၤ သ့ၣ်နီၣ်ဘၣ်တၢ်ထုကဖၣ်လၢဒူဖိသဝီဖိသ့ၣ်တဖၣ်အဂီၢ်မ့ၢ်ဂ့ၤ, အဒိကတၢၢ်န့ၣ် ပသုးမုၢ်သံၣ်ဘိသ့ၣ်တဖၣ် PDF မ့ၢ်ဂ့ၤ ကညီသုးမ့ၢ်ဂ့ၤနီၤ. ပတၢ်ဆီၣ်ထွဲမ့ၢ်အိၣ်န့ၣ် ပတၢ်ဆီၣ်ထွဲလိာ်သး, ပတၢ်ကျိချံတလၢတယၢဘၣ်နီၤ. အဃိသတးဒီး ပတမ့ၢ်လၢ online ပူၤန့ၣ် တဲဒၣ်တမ့ၢ်ဘၣ်. ပဝဲသ့ၣ်န့ၣ် ပနီၢ်ကစၢ်မ့ၢ်တလဲၤတုၤဘၣ်နာ်က့ၤ, ပဘၣ်လဲၤဝဲဒၣ်လၢ ပှၤလၢခၣ်စးသ့ၣ်တဖၣ်အိၣ်ဒီးအိၣ်ပာ်လံ, ဖီၣ်လိာ်သးစုလၢတၢ်ကြၢးကျိသ့ၣ်တဖၣ်အဂၤဂုၤဂၤသ့ၣ်တဖၣ်နီၤ, အလဲၤဝဲသ့လံ. ပဝဲသ့ၣ်န့ၣ် ပမူဒါလ့ပာ်အိၣ်ဒီး တက့ယဲၢ်တပာ်န့ၣ်နီၤ, တမ့ၢ်လၢ ယၤစီၤမိၤၡ့ဆၢထၢၣ်ဝဲဒၣ်န့ၣ် တမ့ၢ်ထဲတက့ခူတဘ့ၣ်ဘၣ်. ပဆၢထၢၣ်ဝဲဒၣ်တက့ကိးဘ့ၣ်ဒဲးဂီၢ်လီၤနီၤ, ဝံသးစူၤ နးပိာ်စၢၤပှၤနီၤ. ယမ့ၢ်အိၣ်ဘူးန့ၣ် ယလဲၤတၢ်ထိၣ်ဒီး ပတလိၣ်တဲတၢ်နီတမံၤဘၣ်, ယလဲၤတုၤထီၣ်လၢန့ၣ်လံ. ယတဲလိၤလိၤဒီပုၢ်ဝဲၢ်သ့ၣ်တဖၣ်, ကျေးဇူးပြုပြီးတော့နော်, ကျွန်တော်တို့ ညီအစ်ကိုမောင်နှမနော်, တိုင်းရင်းသား ညီအစ်ကိုမောင်နှမ အားလုံးနော်, စပြီးတော့မှ ဖားအံတုၤဝဲ ဒီဘက်ခြမ်းတွေနော်, ဒီ သူတို့တွေ ဒီခွေးတွေက အခု ခွေးမင်းအောင်လှိုင်က သူတို့က ပို့လာပြီး စစ်သားတွေကိုနော်, သူတို့ အနောက်နေ ဟိုဥစ္စာပါတဲ့ ကျည် မနေ့တော့ ယူလာတဲ့ သံချပ်ကာကားတို့ အမြောက်ကြီးနဲ့ ဆော်ပြီး အခုနော်, ကျွန်တော်တို့ PDF တွေ မခံနိုင်တော့ဘူး ရှေ့ကနေပေါ့နော်, အနောက်နေလည်း လူက အဝဲန့ၣ် အဝဲကဲထီၣ်ဝဲဝဲနီၤ. အိ မ့ၢ် BK BK မ့ၢ်တနာ်ဘၣ်န့ၣ်ဝံၤလီၤနီၤ. If you do not trust to me, it's okay. I don't care to you because of her. We working for the our Karen people. I don't care about to you also because of her. I'm not lying to anybody. Because of her, I don't care about the money. I care about my behavior. အဝဲနီၤ ဝံသးစူၤနီၤ ခဲအံၤန့ၣ် အဝဲနီၤ သ့ၣ်နီၣ်လိာ်သးလၢတၢ်ထုကဖၣ်, ဒီးန့ၣ် ပကဆီၣ်ထွဲ, အဝဲပကဆီၣ်ထွဲသကိး, ပကဆီၣ်ထွဲသကိး, ဒီးန့ၣ် ခဲအံၤန့ၣ်ဒုး တၢ်ဂီၤန့ၣ် ဟဲတုၤဝဲလၢယအိၣ်လံ ယတနဲၣ်လီၤဘၣ်နီၤ ဝံသးစူၤနီၤ, ယထံၣ်ဒီးယဟီၣ်ဒီးနီၤ, ယက့ၤဆိကမိၣ်န့ၣ်ယၤန့ၣ် ပှၤတဆီတဆှံဘၣ်, ယဃ့ဘါထုကဖၣ်တလၢတပှဲၤထီၣ်ဘၣ်န့ၣ် ဘၣ်မနုၤဃိလဲၣ် ယဆိကမိၣ်တဘၣ်ဘၣ်, ယကစၢ်ယဒိသူၣ်ဒိသးလၢယကစၢ်လီၤနီၤ. ယၤဒုးတမ့ၢ်လၢပှၤဟီၣ်ပၠၣ်လၢပှၤမဲာ်ညါဘၣ်, အဟဲလၢအသးလီၤ, တမ့ၢ်အဟဲလၢထးခိၣ်ဘၣ်, တဟဲလၢခိၣ်နူာ်ဘၣ်နီၤ. အဃိသတးဒီးဒီပုၢ်ဝဲၢ်သ့ၣ်တဖၣ်, အခဲအံၤန့ၣ် ပလိၣ်ဘၣ်စ့ၢ်ကီးသု တၢ်ဆီၣ်ထွဲမၤစၢၤ, တမ့ၢ်ထဲလၢ IDP ဘၣ်. IDP 3000 ဖျၢၣ်န့ၣ် ဟဲလံ အခဲအံၤန့ၣ် လၢညါခါဒုးမဲာ်ထီၣ်တလ့, အခဲအံၤန့ၣ် ဟဲတုၤဝဲဒၣ်လၢ ဟဲတုၤဝဲဒၣ်ဒီးစီၤလံ လၢဖိဖြၣ်တပၤလံနီၤ, လ့ပာ် ခဲအံၤန့ၣ် ကၠီခဲသ့ၣ်တဖၣ်အိၣ်ဒံးနီၤ. အဃိသတးဒီးဒီပုၢ်ဝဲၢ်သ့ၣ်တဖၣ် ပမံခ့မံသပ့ၤတန့ၢ်လၢၤဘၣ်, ဆၢထၢၣ် ဆၢထၢၣ်အီၤ ပကဆီၣ်ထွဲလီၤပသးနီၤ. အခဲအံၤန့ၣ် ယအဲၣ်ဒိးတဲန့ၣ် ယဟဲတဲလၢ live ခီလီလီဒီးတမ့ၢ်ဘၣ်. ပဒီပုၢ်ဝဲၢ်သ့ၣ်တဖၣ်န့ၣ်အိၣ်ဝဲ ပှၤလၢမၤစၢၤတၢ်သ့ၣ်တဖၣ်နီၤ, ဆဲးကျိးလီၤလၢ တမ့ၢ်အဲၣ်ဒိး တအဲၣ်ဒိးဆီၣ်ဝဲန့ၣ် ဆဲးကျိးပယၤန့ၣ် ဘၣ်နီတမံၤဘၣ်. ဆဲးကျိးလၢယဒ့ဖိလၢအိၣ်ဒီးဘီကီး, ဒီကလုာ်နၢဝီအိၣ်က့ၤ ဒ့မုၣ်လါစ့ဖီအိၣ်က့ၤ, ဒ့မုၣ်နီၢ်မိၢ်မိၢ်အိၣ်က့ၤ, ဒ့မုၣ်အဝဲနီၢ်မံၤမံၤအိၣ်က့ၤ, သရၣ်ဒိၣ်ဒၢနံၣ်အိၣ်က့ၤ ကိးဂၤဒဲး နသူဆဲးကျိးသ့ကိးကပၤဒဲးလီၤ. တမ့ၢ်ထဲယၤတဂၤဘၣ်. အဃိန့ၣ် ခဲခဲဆၢကတီၢ်ခါန့ၣ် ပဂ့ၢ်ဂုာ်လီၤသးဆၢကတီၢ်တအိၣ်ဘၣ်. ဒီပုၢ်ဝဲၢ်လၢကညီကီၢ်တဘ့ၣ်ဝံသးစူၤ, မ့ၢ်စးထီၣ်ဝဲဖးအၣ်တုၤလၢလၢန့ၣ် မ့ၢ်ဟဲန့ၣ် ဒိတၢ်ဂီၤ တလိၣ်တီၢ်လၢအဝဲန့ၣ် internet ပူၤဘၣ်, ဆှၢန့ၢ်ပှၤလၢတၢ်မဲာ်ညါသ့ၣ်တဖၣ်နီၤ. အခဲအံၤန့ၣ် ပလိၣ်ဘၣ်စ့ၢ်ကီးသုတၢ်ပဖီၣ်လိာ်သးစုလၢသုလီၤ. တၢ်ဆၢကတီၢ်မ့ၢ်ဝဲဒၣ်လၢကဘၣ်ဟ့ၣ်ထီၣ်က့ၤတဂၤဘၣ်တဂၤ, ကဘၣ်ဟ့ၣ်ထီၣ်တၢ်ကစီၣ်တဂၤဘၣ်တဂၤ, ယမ့ၢ်တဲလၢပယီၤကျိာ်န့ၣ် တညီဘၣ်နီၤ. ကဲ, တိုင်းရင်းသားညီအစ်ကိုမောင်နှမတွေနော်, စပြီးတော့ ဖားအံနော်, ဖားအံပြီးလို့ရှိရင် လိုင်းဘွဲ, လိုင်းဘွဲပြီးလို့ရှိရင် အင်ဒို, အင်ဒိုရှိမယ်, လိုင်းဘွဲ, လိုင်းဘွဲပြီးလို့ရှိရင် ကျိုဒိုးနော်, ကျိုဒိုးပြီးလို့ရှိရင် ဒီဘက်ကိုရောက်မယ်, အဲ့လမ်းကြောင်းမှာရှိနေတဲ့ ကျွန်တော်တို့ကရင်တွေနော်, ဒီခွေးဗမာ မင်းအောင်လှိုင်အစိုးရကို မလိုအပ် မလိုလားတဲ့သူတွေအကုန်လုံးနော်, အကုန်လုံး ကျွန်တော်တို့ စပြီးတော့ ဥစ္စာပေါ့ ပို့ချင်ပို့ပေးကြပါ, တယောက်တယောက် သတင်းလေးနဲ့ အဆက်အသွယ်လုပ်ပေးကြပါ. Online မှာ ဥစ္စာတင်ဖို့အတွက် အရေးမကြီးဘူး. အရေးကြီးတာ ကျွန်တော်ရန်သူက ကျွန်တော်တို့နဲ့ နီးနားမှာရှိနေတယ်. အဲ့ရန်သူကို ကျွန်တော်ချေမှုန်းဖို့အတွက် အမျိုးမျိုးသုံးရတဲ့လမ်းကြောင်းတွေနော်. အခုဆိုရင် ဒီလက်နက်နဲ့ချတာ မမျှတတော့ဘူး. ကျွန်တော်လူလည်း သိပ်မခံနိုင်ဘူးနော်. အဲ့တော့ ကျေးဇူးပြုတော့ ကြိုးထားကြပါနော်. Let's stop it, okay? အဝဲန့ၣ် ယကတဲဒီးသုဒီပုၢ်ဝဲၢ်ကိးဂၤဒဲးနီၤ, ဝံသးစူၤမိၢ်ပၢ်သရၣ်မုၣ်ပှၤယူးယီၣ်ပာ်ကဲအါ, အခဲအံၤလီၤ ယမ့ၢ်နဲၣ်ပျးဟဲနဲၣ်ပျးသ့, တၢ်ဂီၤအိၣ်ဒီးဒူၣ်ညါပဟဲတုၤလံ. အကဲဝဲဒၣ်မး ပဘၣ်ဒိဘၣ်ထံးအါမးနီၤ ခဲအံၤနီၤ, ပဘၣ်ဒိဘၣ်ထံးအါထီၣ်လံ. တၢ်မ့ၢ်သးပသးလီၤတအိၣ်ဘၣ် တဂၤမ့ၢ်လီၤန့ၣ် လဲၤထီၣ်ဝဲဂၤ 10 လီၤ. ဆဲးကျိး, ဆဲးကျိး ဘၣ်နီတမံၤဘၣ် ဆဲးကျိး. အနီၢ်ကီၢ်န့ၣ် ယဘၣ်လဲၤဆှၢဖုဝဲ ဖုဆါမ့ၢ်, ယထံၣ်လီၤန့ၣ် ယဘၣ်လဲၤဒီး ယဘၣ်တဲပျး ဝံသးစူၤတီဒီပုၢ်ဝဲၢ်သ့ၣ်တဖၣ်လၢကီၢ်ဆၢတပၤသ့ၣ်တဖၣ်, ပမ့ၢ်ထံၣ်ဒီးတၢ်အဝဲသ့ၣ်ဟဲထီၣ်လံ တၢ်လီၢ်ဖျဲၣ်ထီၣ်ဖျဲၣ်ထီၣ် မ့ၢ်ဆဲးမ့ၢ်သ့န့ၣ် ဆှၢန့ၢ်ပှၤလၢတၢ်ဆဲးကျိးထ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 းနီၤ. နာ်က့ မတရားသောစစ်ဆိုတာ မရှိဘူးနော်, ပဝဲသ့ၣ် ပတပျံၤဘၣ်. အဝဲကဘီယူၤဒုးဟဲလံ helicopter ဒီးအဝဲန့ၣ် ကဲဝဲဒၣ်လၢ တိုက်လေယာဉ်သ့ၣ်တဖၣ်ဟဲလံ ဟဲကွၢ်ဝဲဒီးန့ၣ်ဒုးလံ, ဝံၤဝးဒီးန့ၣ် အဝဲသ့ၣ်တခးဘၣ် ဘၣ်မနုၤအဃိလဲၣ်, အဘူးလၢကီၢ်ဆၢဘၣ်အဃိန့ၣ်, ယိၤန့ၣ်ပာ် ပလၢဟ့ၣ်ပလီၢ်ဝဲဝံၤလံ, ယိၤန့ၣ်ဆီၣ်လီၤသးဝဲကီၢ်ဆၢပူၤန့ၣ် ပပှဲၤလီၤနီၤ. အဃိသတးဒီး ယအဲၣ်ဒိးတဲဝဲဒၣ်န့ၣ် ပစံးဘျုးဘၣ်လၢယိၤသ့ၣ်တဖၣ်နီၤ, ขอบคุณพระเจ้า ขอบคุณคนไทยทุกๆคน รัฐบาลไทย ขอบคุณมากๆเนาะ ตอนนี้เป็นผู้ลี้ภัย ชาวกะเหรี่ยงที่เป็นจะเข้ามาอยู่ที่ฝั่งไทย ให้อนุญาตนี่เป็นขอบคุณมาก ขอบคุณจริงๆมากเนาะ พระเจ้าอวยพรคนไทยทุกๆคน ตอนนี้ศาสนาที่การอยู่ที่ชายแดนนี่เป็นไม่ค่อยดีเท่าไหร่ อันนี้พม่าทหารนี่เป็นจะสู้นี่เป็นผู้ใหญ่ ไม่ใช่ปูตัวเล็กๆ ไม่ใช่ครับ ใจร้ายขนาดนี้อะ မင်းအောင်လှိုင်นี่เป็นใจร้ายขนาดนี้อะไร ไม่รู้อะไรเลยเหรอ แต่ว่ายังไงยังไง ขอบคุณคนไทยทุกๆคนที่ช่วยสนุกสนานที่คนกะเหรี่ยง ชาวกะเหรี่ยง ผู้ลี้ภัย เข้ามาอยู่ที่ฝั่งไทยเนาะ ขอบคุณมากเนาะ ขอบคุณเพื่อนๆ ขอบคุณทุกๆคนครับ คนไทยทุกๆคนครับ ဝံသးစူၤနီၤ ယၤဒုးယစံးဘျုးဘၣ် ကစၢ်ယွၤ ယစံးဘျုးဘၣ်လၢယိၤသ့ၣ်တဖၣ်နီၤ ဟ့ၣ်နုာ်လီၤဝဲဒၣ်လၢပဝဲ ပှၤ ကံၣ်မုၢ်ဟးဖျိးသ့ၣ်တဖၣ်နီၤ ပတၢ်ဖံးတၢ်မၤတခါမ့ၢ်တဝံၤန့ၣ် ပတလဲၤဆဲးလဲၤဝဲဒၣ်တသ့ဘၣ်. ဘၣ်ဆၣ်နာ်က့ အဝဲန့ၣ် ပလဲၤတသ့ဘၣ်မနုၤအဃိလဲၣ် ပတၢ်ဖံးတၢ်မၤအိၣ်လ့ၣ်ပာ်န့ၣ် အရ့ဒိၣ်က့ၤလီၤ. တမ့ၢ်ထဲလၢသက့ဃုတဘ့ၣ်ဘၣ်နီၤ. အဃိသတးဒီးပတၢ်န့ၣ် အရ့ဒိၣ်လ့ၣ်ပာ်န့ၣ် မူဒါအိၣ်က့ၤ တၢ်မ့ၢ်သးပတမံခ့က့ၤဘၣ်. Okay ဒီပုၢ်ဝဲၢ်လၢ BKBK ဒီး ဒီပုၢ်ဝဲၢ်လၢယအဲၣ်နၤမတၤလဲၣ်. If you don't trust to me, don't need to support to me, okay? I don't care to you. I don't care who told me don't trust to me, okay? If you want to see, come back. Where do you say? I don't know. I don't care about BKBK because of a come on, come back. ပမၤတၢ်န့ၣ် ပသ့ၣ်ညါလီၤ, ပကစၢ်ကစၢ်ယွၤသ့ၣ်ညါလီၤ. ပတမ့ၢ်အိၣ်ဘူးလၢနသုအဂီၢ်ဘၣ်. OK, တၢ်ဘျုးဖးဒိၣ်လီၤနီၤ. ခဲအံၤန့ၣ် ယဟဲတဲဝဲတစိၢ်တလီၢ်လီၤ. ခီဖျိလၢယတၢ်ဖံးတၢ်မၤဘၣ်သ့ၣ်တဖၣ်အိၣ်ဝဲအဃိန့ၣ် ဒီးယဘၣ်လဲၤထံၣ်လိာ်သးလၢပှၤလၢပှၤဘၣ်မူဘၣ်ဒါသ့ၣ်တဖၣ် လၢတၢ်ဖံးတၢ်မၤအဂ့ၢ်အကျိၤလၢ ပဝဲ IDP သ့ၣ်တဖၣ်အဂီၢ်, တၢ်တိစၢၤမၤစၢၤသ့ၣ်တဖၣ် အခဲန့ၣ် ပှၤခးတမ့ၢ်ထဲသုးက့ဃုတခါဘၣ်, သုးက့ဃုန့ၣ် ဟဲကဲထီၣ်သးလၢအခဲအံၤဒီး အဝဲ emergency ဖီခိၣ်, သုးက့ယဲၢ်န့ၣ် အခဲအံၤန့ၣ်အိၣ်ဒံးနီၤ. သုးက့ယဲၢ်န့ၣ်အိၣ်ဒံး အခဲအံၤန့ၣ်, သုးက့တၢ ခံ သၢန့ၣ် တမ့ၢ်ပတသီၣ်တသီၣ်တသီၣ်ဘၣ် ခးလဲၤလိၤလီၤ. မဟါကပပှၤသုးဖိလီၤတဘျုးဂၤညါ, အဝဲန့ၣ်ကဲဝဲဒၣ်ဘၣ်ထိဘၣ်ထံးတဘျုးဂၤညါ သုးက့တၢန့ၣ်နီၤ. ကမၤမီတပာ်နာ်က့ ကဘီယူၤဟဲထီၣ်လံ, ကတဲတံၢ်နီၤ. ပဂ့ၢ်ဂုာ်အီၤအလီၢ်တအိၣ်ဘၣ်. ဒီပုၢ်ဝဲၢ်, ယတယဲထီၣ်အမံၤလၢပှၤဒီးပှၤ Facebook မတၤ, နမ့ၢ်အဲၣ်ဒိးထံၣ်တထံၣ်န့ၣ် နဟဲနကစၢ်ဘၣ်ဟဲက့ၤ, ယဟံးသုစ့တနီတဘၣ်ဘၣ်, ယတကဲဘျုးလၢနသုစ့ခိၣ်ဘၣ်. ယကဲဘျုးဝဲဒၣ်လၢတၢ်ဆိၣ်ဂ့ၤလၢကစၢ်ယွၤအဆိၣ်ဂ့ၤအဃိလီၤ. ယမိၢ်က့ၤကိးယၤလံ, တဲလိၤလိၤလီၤနီၤ. ယတန့ၢ်ဘၣ်နီတဘၣ်ဘၣ်, ယသးဒ်သးပှၢ်ထီၣ်လံ. ခဲမုၢ်ဆ့ၣ်န့ၣ် ယတၢ်ပှဲၤထီၣ် 35 နံၣ်, မတဂၤမးဟဲတၢ်မၤစၢၤဘၣ်. ယသးဘၣ်ဒိထီၣ်လံ, သုတဲဒၣ်န့ၣ်, မိၢ်လံဧါ တဲပှၤကညီကဒဲကဒဲန့ၣ်, ပှၤယံာ်ယံာ်ထီၣ်ယံာ်ထီၣ်န့ၣ် မၤတပ့ၢ်လၢၤက့ၤဒီး, သုမ့ၢ်အဲၣ်ဒိးထံၣ်န့ၣ်ဟဲအီၤ, ဟဲက့ၤအီၤ. သုတဲလၢယတမၤန့ၣ် သုဟဲက့ၤကွၢ်, ဟဲက့ၤစးလၢခိၣ်နၢ်သ့ၣ်တဖၣ်န့ၣ်, ယမၤတမၤန့ၣ်, ယစ့တအိၣ်နီတဘၣ်ဘၣ်, ယတဲလိၤလိၤလီၤ. ယဟံးမတၤ ယ live မတၤလဲၣ်. မိၢ်လံန့ၣ်, ယပှ့ၤထီၣ်လံ, ယမ့ၢ်ဆိၣ်ထီၣ်ဆိၣ်ဒီးဆိၣ်တမုာ်ဘၣ်. တလိၣ်မၤစၢၤယၤနီတဂၤဘၣ်. ယမိၢ်တဲဝဲဒၣ်ဒီး ဟဲက့ၤသ့လံဖိဧါ. တကဲဘျုးလၢယဂီၢ်နီတမံၤဘၣ်. နာ်က့ယဆၢထၢၣ်ဝဲယပှၤကလုာ်အဂီၢ်လီၤ. ဟဲအိၣ်ယၤတထံၣ် 9 နံၣ်လံ, 9 နံၣ်လံ. မ့ၢ်ယအီၣ်လၢနသုဟ့ၣ်ဝဲဒၣ်တၢ်မၤဘူၣ်ဖီခိၣ် ယအီၣ်လီၤ. ယအီၣ်လၢတၢ်အီၣ်တၢ်အီလၢကိးနံၤဒဲး ကဘၣ်အိၣ်မူအဂီၢ်လၢယအီၣ်ဝဲန့ၣ်. ယတဲယမိၣ်သးတဲသုန့ၣ်, မိၢ်လံပူၤ, ပှၤညီန့ၣ် ပှၤလၢတဲဒၣ်န့ၣ် ယပှံထီၣ်လံ. ယတဲတဂၤတမ့ၢ်ဘၣ်. ပှၤလၢတဲန့ၣ် သုနီၢ်ကစၢ်ဟဲက့ၤထံၣ်ဧါ, ယမိၣ်သးစးအီၤထံၣ်ဧါ. မိၢ်လံမိၢ်ပှၢ်ဟဲက့ၤပျး ယသးမးတနီၤလံ, ယသးမးတနီၤလံ, ယပှံထီၣ်ဖးဒိၣ်ညါ. သုတဲတလီၢ်လီၢ် ပှၤမတဂၤမးတမၤစၢၤလၢၤဘၣ်ယၤန့ၣ်. အိၣ်သုမ့ၢ်မိၣ်သးတမိၣ်သးထံၣ် ယဟးထီၣ်ဒၣ်ဝဲန့ၣ်. ယမၤတၢ်လၢ, ယက့ၤမၤလၢကစၢ်ယွၤတၢ်ဖံးတၢ်မၤမၤသးထီၣ်အီၤ. ယက့ၤဆီၣ်ထွဲမၤစၢၤပယီၤမးသးထီၣ်အီၤ မ့ၢ်ကန့ၣ်. မိၢ်လံဧါ တဲသုပှၤညီန့ၣ် မၤစၢၤပှၤညီန့ၣ် တဘျုးနံၣ်လံ. တူၢ်ဘၣ်ခီၣ်ဘၣ်လၢတကဲလၢၤက့ၤဘၣ်. ဖးယံာ်ဖးယီၢ်လံ. ပအိၣ်လၢတၢ်မဲာ်ညါပှၤကယါပှၤတန့ၣ်လီၤ. ပသးသမူန့ၣ်အိၣ်ထဲထဲအံၤလီၤ. သုနါပၢၢ်က့ၤဧါ. သုလဲၤဘၣ်တၢ်ဒုးတၢ်ယၤကျါတဘျီဘျီက့ၤဧါ. သုတဲဒၣ်လဲာ်လၢ online ပူၤလဲၤလိာ်, မိၢ်လံပူၤ ဆိၣ်ထီၣ်လၢပှၤညီကဒဲကဒဲတမူဘၣ်. ဘၣ်ဆိၣ်လၢမိၢ်လံမ့ၢ်အီၤလီၤ မ့ၢ်သးတၢ်အီၤ. ယတူၢ်ဝဲတကဲလၢၤက့ၤဘၣ် ဒီပုၢ်ဝဲၢ်သ့ၣ်ဧၢ. သုမ့ၢ်တအဲၣ်ဒိးထံၣ်လၢယမၤစဲးမးလီၤဘၣ်န့ၣ် သုတလိၣ်တဲဆါဘၣ် ယဟးထီၣ်ဒၣ်ဝဲန့ၣ်လီၤ. တၢ်က့ၢ်ကီတအိၣ်လၢယမံၤယဂီၢ်ဘၣ်. ယသးအိၣ်, ယသးနံၣ်န့ၣ် 35 နံၣ်ပှဲၤ, 35 နံၣ်ကပှဲၤလီၤခဲမုၢ်ဆ့ၣ်န့ၣ်. မတဂၤမးတဟဲမၤစၢၤယၤနီတဘၣ်ဘၣ်. ယအီၣ်မ့ၤလၢ, ယအီၣ်မ့ၤလၢတၢ်ဆိၣ်ဂ့ၤအဖီခိၣ်ဒီးယအီၣ်မ့ၤန့ၣ်, မ့ၢ်ယတူၢ်လိာ်သ့, ယဒီပုၢ်ဝဲၢ်သ့ၣ်တဖၣ်မ့ၢ်သူၣ်အိၣ်သးအိၣ်, မၤစၢၤမးယအီၣ်ဘၣ်ဒီး, ဒ့ဖိမိၤၡ့အိၣ်တဟါန့ၣ် Karen Youth အိၣ် ယဟ့ၣ်နၤကိၣ်ပှ့ၤ 50 တပီၢ်, မ့ၢ်ယအီၣ်ဘၣ်မ့ၤ 9 နံၣ်လံ, မ့ၢ်ယအီၣ်ဘၣ်လၢသုမၤစၢၤတၢ်န့ၣ် ယအီၣ်ဘၣ်မ့ၤ, တၢ်မ့ၢ်သးယဂီၢ်န့ၣ်, ယဒိးဝဲ ဆိုင်ကယ် တခိၣ်န့ၣ် တမ့ၢ်ယတၢ်ဘၣ်. တမ့ၢ်ဘၣ်ခွါဧၢ ယနၢ်ဧၢ, ဒ့ဧၢ, အဝဲတဂၤ PK တဲဝဲဒၣ်န့ၣ်န့ၣ်, ဒီးန့ၣ် ပှၤတဲဒၣ်တဲဆါန့ၣ် အခဲန့ၣ် ပှၤတဟဲမၤစၢၤယၤနီတမံၤဘၣ်. တၢ်မၤစၢၤန့ၣ် ဟဲ, ဟဲလီၤ. ယဆှၢလီၤဝံၤလံ ပှၤလၢမၤစၢၤယၤဒီး စ့လၢလၢမဟါကန့ၣ် ယပာ်ဖျါစ့သ့ၣ်တဖၣ်န့ၣ် ယဆှၢလီၤဝံၤလံ ပှၤညီအဂီၢ်န့ၣ်, ယဆှၢလီၤဝံၤလံ. ခဲလီၤ ပသုးဖိသ့ၣ်တဖၣ်ဘၣ်တိၤန့ၣ် ပဆှၢအီၤဝံၤလံ. ယန့ၢ်ဝဲတဘၣ်န့ၣ် ယဆှၢတဘၣ်လီၤ. ယတအီၣ်ဘၣ်နီတဘၣ်ဘၣ်. ယတဲတဲတီတီလီၤ. ယအဲၣ်ဒိးမၤ ယအိၣ်ဖျဲၣ်မုၢ်နံၤကိးမး ယစ့တအိၣ်နီတဘၣ်ဘၣ်. ခမနၤန့ၣ် ယမၤလၢ ယဘၣ်မၤလၢမတၤလဲၣ် နသုသ့ၣ်ညါ. ယပှၤကလုာ်ဟဲလံ, ယပှၤကလုာ် ယသုးမုၢ်သံၣ်ဘိသ့ၣ်တဖၣ်ဘၣ်ဒိလံ. ယကစၢ်မ့ၢ်လဲၤမ့ၢ်သ့ ယလဲၤတုၤအိၣ်ထးလံ. နသုသ့ၣ်ညါ, ယဖျိလံာ်စီဆှံကၠိ, ယပၢ်သရၣ်ဒိၣ် Doctor Simon မၢလီၤပှၤန့ၣ်, ယတန့ၢ်ဘၣ် certificate တခါလီၤ. ယလဲၤခးမ့ၢ်သ့ဒီးယလဲၤ, ယတၢ်ကီတၢ်ဖီၣ်တအိၣ်ဘၣ် ယယိၤကီၢ်န့ၣ်, နဟးထီၣ်မဲၢ်စလံ နတုၤလၢလၢၢ်န့ၣ် ဖီပြၣ်န့ၣ် က့ၤသ့ဧါ လဲၤသ့ဧါ, ယသူၣ်ကၢ်ထံၣ် တၢ်ဆၢကတီၢ်မ့ၢ်ပၣ် ယလဲၤအီၣ်ထးလံ. ပယီၤသုးန့ၣ် ယကလဲၤခးလၢယနီၢ်ကစၢ်လီၤ. တမ့ၢ်ပှၤတဲဘၣ် တၢ်တဲဘၣ်. ပဝဲသ့ၣ်ပမၤတၢ်န့ၣ် တမ့ၢ်လၢမံခ့မံသပ့ၤက့ၤဘၣ်. သုသ့ၣ်ညါက့ဧါ. ထွံၣ်ပယီၤတဒူၣ်န့ၣ် ယၤလၢအကျိဖးဒိၣ်, နသုသ့ၣ်ညါက့ဧါ. ပဟဲဆိၣ်လီၤလၢသးလၢပှၤကညီကဒဲကဒဲတပ့ၢ်ဘၣ်. မ့မ့ၢ်ပယီၤဒ် ယမၤသံအီၣ်ထးလံပှၤတဂၤအံၤန့ၣ်, ဟဲက့ၤစးထံၣ်ဧါ, ဟဲက့ၤကွၢ်အီၤ, ဟဲက့ၤကွၢ်အီၤ ဘၣ်မၤစၢၤတၢ်န့ၣ်န့ၣ်, ယဖီၣ်အကျိနီၤ, ယဖီၣ်လံာ်စီဆှံက့ၤ, ယဖီၣ် social media ဒ်နီၤ, မ့ၢ်တအိၣ်န့ၣ်ယယၤလီၤ, တအိၣ်လၢယၤလီၤ. ပယီၤတပာ်မူဘၣ်. ပဖီၣ်ကျိန့ၣ်န့ၣ် ပတအဲၣ်ဒိးမၤသံပှၤညီဘၣ်. စီၤမိၤၡ့, မိၤၡ့လံာ်စီဆှံပူၤ, ယဆွေမျိုးန့ၣ် ပှၤတၢ်ပၢၢ်ဆၢဖိလဲၤလဲၤလီၤ. Okay, ယတတဲတၢ်နီတမံၤဘၣ်, ပကဘၣ်တဲလၢ ပဒီပုၢ်ဝဲၢ်လၢခဲန့ၣ်စံၣ်လံ. အခဲန့ၣ် ပဒီပုၢ်ဝဲၢ်မူလါစ့ဖီလဲၤလံ, သ့ၣ်နီၣ်လိာ်သးလၢတၢ်ထုကဖၣ်, ကလဲၤတဘိန့ၣ် တမ့ၢ်တၢ်လၢတၢ်ဘီတၢ်ညီဘၣ်, ဘၣ်လဲၤဒၣ် ဘၣ်လဲၤထံၣ်လိာ်သးလၢ အလဲၤဆှၢတၢ်မၤတၢ်တိစၢၤမၤစၢၤလံ ကလဲၤကလဲၤလံ. ဒ်သိးကစၢ်ယွၤအိၣ်ဒီးအဝဲ, ဒီးန့ၣ်ဒီပုၢ်ဝဲၢ်သ့ၣ်တဖၣ် လဲၤဝဲဂ့ၤဂ့ၤဘၣ် ဟဲက့ၤဝဲဂ့ၤဂ့ၤဘၣ်. ဝံသးစူၤဆီၣ်ထွဲပှၤလၢမၤတၢ်သ့ၣ်တဖၣ်န့ၣ် ဆီၣ်ထွဲသ့တလိၣ်ဟဲဆီၣ်ထွဲယၤဘၣ်, လဲၤဆီၣ်ထွဲဖဲဒ်သိးယတဲဝဲယဲထီၣ်မံၤသ့ၣ်တဖၣ်, ဒ့မုၣ်နီၢ်မျိုးမျိုး, နီၢ်မိၢ်မိၢ်, သရၣ်ဒိၣ်ဒၢဒ်, ဒ့မုၣ်ဖိလါစ့ဖီသ့ၣ်တဖၣ် လဲၤမၤစၢၤဘၣ်နီတမံၤဘၣ် ဂ့ၤထီၣ်အီၤ, အလဲၤသ့အဝဲသ့ၣ်န့ၣ် တၢ်ဂီၤတၢ်ဖီၣ်အိၣ်ဒီး လဲၤသ့က့ၤသ့န့ၣ် ဂ့ၤထီၣ်ပသးခုထီၣ်အီၤ, အကဲထီၣ်ခၢၣ်စးလၢပဂီၢ်အီၤ, ပသးခုထီၣ်အီၤ. Okay, ဒီပုၢ်ဝဲၢ်သ့ၣ်တဖၣ်ဧၢ, တၢ်န့ၣ်အရ့တဒိၣ်ဘၣ်, အဝဲန့ၣ် ယပျးဒုးပျးတမူဘၣ်, ပသုးမုၢ်သံၣ်ဘိဘၣ်ဒိတၢ်သ့ၣ်တဖၣ်န့ၣ်နီၤ, ပတတီၢ်လၢ line ပူၤက့ၤဘၣ်စ့ၢ်ကီးဘၣ်. ခီဖျိလၢ အံၤ ပျးသုတထံၣ်လီၤ, ကကါအံၤန့ၣ်ဘၣ်လံနီၤ, တထံၣ်လီၤနီၤ. အဃိန့ၣ် ဒီပုၢ်ဝဲၢ်ဝံသးစူၤနီၤ, ခဲခဲဆၢကတီၢ်ခါဒီး ပဘၣ်လိၣ်ဘၣ်လၢပပှၤဃ့ဘါထုကဖၣ်. Good afternoon, everyone. I would like to explain about the breaking situation in our current state, the breaking six in the Likiko area and the just now Wally area. Because of yesterday, the whole day, fighter, Burmese soldier come to shoot him more and more. And then also they using the bigger gun. This morning we got our current soldier got injury, a lot of people, but and just also the villager got injury, so many things. I would like to explain about all of our current people stay around the world and also UN Council, why you don't come to help? Burmese soldier using the big gun and also they using the aircraft just now. Please, just now I would like to request to you around the world, our partnership, the partnership and also other organization in the state, around the world. Please, we need your help. You know, we need your help and we need your supporting. Just now, more than 3,000 of the villager IDP, they They go to, they come to cross the, they come to the Thailand, cross the river because of they cannot stay anymore in the Karen State because of the top Burmese Min Aung Hlaing soldier, army come to shoot in the bigger gun, they use the bigger gun. Please, please supporting our Karen villagers. Starting the last year, November 2020, till now, Burmese military want to destroy all of our ethnic group in the Burma, inside of the Burma, and then also in the city of Rangoon and other state. They kill the children. They killed a lot of monk. They don't care nothing. Why the UN Council around the world watch like that? Why don't help? Please, kindness for our villager in stay in the Burma, inside of Burma. Just now, they have a planning destroy the Karen State, our Kawthoolei. But our Karen soldier and PDF, we never give up. We don't afraid to them. We try to protect our land. We try to protect our villagers. We never give up. We never afraid to them. Okay ဒီး အဝဲဒီပုၢ်ဝဲၢ်သ့ၣ်တဖၣ် ယတတဲထီၣ်အါအါထီၣ်ဘၣ် ဝံသးစူၤဒီး အဝဲသ့ၣ်နီၣ်လိာ်သးလၢတၢ်ထုကဖၣ်အခဲန့ၣ် ပလိၣ်ဘၣ်စ့ၢ်ကီးသုတၢ်ဆီၣ်ထွဲမၤစၢၤ တၢ်အီၣ်တၢ်အီမ့ၢ်ဂ့ၤ ချီယၢ် လၢကီၢ်ပူၤနီၤ လၢပာ်န့ၣ်လၢစံၣ်ဒီးလံ လၢကီၢ်ပူၤနာ်က့အိၣ်ဒံးနီၤ ဒီးပသုးမုၢ်သုးဘိသ့ၣ်တဖၣ်နာ်က့ လိၣ်ဘၣ်စ့ၢ်ကီးသုတၢ်ဆီၣ်ထွဲမၤစၢၤ ပတကျိချံသ့ၣ်တဖၣ်န့ၣ် ပတလၢတပှဲၤဘၣ်, ပတကွံသးသ့ၣ်တဖၣ်တအါဘၣ်, ပလိၣ်ဘၣ်စ့ၢ်ကီးလၢစံသံသ့ၣ်တဖၣ်သ့ၣ်အိၣ်ဒံးလီၤ. ဆီၣ်ထွဲလိာ်သး သုဆဲးကျိးလၢဒီကလုာ်သ့ၣ်, သုဆဲးကျိးလၢတဂၤဒီးဝဲန့ၣ် နီၢ်မိၢ်မိၢ်သ့ကိးဂၤဒဲးသ့လီၤနီၤ ကိးကပၤဒဲးနီၤ ဆဲးကျိးလၢယၤသ့ ဘၣ်နီတမံၤဘၣ်. ယၤဒိၣ်အခၣ်စးဒီး ယဟဲတဲပၠးလီၤသုလီၤ. အခဲအံၤန့ၣ်ဒုး ဘၣ်ဒိဘၣ်ထံးအါလၢ ပသုးမုၢ်သုးဘိသ့ၣ်တဖၣ် ဘၣ်ဒိဘၣ်ထံးအါလံ. မ့ၢ်တဲတဲအသးန့ၣ် ဘၣ်ဒိထီၣ် ယထံၣ်လီၤတၢ်ဂီၤသ့ၣ်တဖၣ် video သ့ၣ်တဖၣ်န့ၣ် ပမၤတဘၣ်ဘၣ်. ဒီးဝံသးစူၤဒီပုၢ်ဝဲၢ်သ့ၣ်တဖၣ်လၢတနီၤ ပတီၣ်ထီၣ်န့ၣ် ပတီၣ်ထီၣ်ဒီး ယၤဒုး ယတီၣ်ထီၣ်တအါဘၣ်မ့ၢ်ဘၣ် ယဆှၢလၢပှၤ post လီၤ. ပှၤမ့ၢ်နာ်န့ၣ် ဟဲဆီၣ်ထွဲလၢယၤ ဆဲးကျိးလၢယၤသ့ ယတဘၣ်နီတမံၤဘၣ် ယဆှၢကဒါက့ၤန့ၢ်အီၤလၢပှၤလီၤ. ဘၣ်မနုၤ ယနီၢ်ကစၢ်မ့ၢ်တလဲၤတုၤဘၣ်န့ၣ် ယဆှၢကဒါက့ၤဒီး ယတအီၣ်နီတဘၣ်ဘၣ်. လၢပာ်န့ၣ် ယတၢ်ဖံးတၢ်မၤသ့ၣ်တဖၣ်တဝံၤတဝါဘၣ်. ခဲကီးပှၤကတဲဒီးလၢမိၤၡ့အီၣ်တၢ်န့ၣ် အဃိသတးဒီး ယမၤဆိပာ်စၢၤဝဲဒၣ်နီၤနီၤ. Okay တၢ်ဘျုးဖးဒိၣ်လၢ ဒီပုၢ်ဝဲၢ်သ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်လၢ ဟဲဒိကနၣ်တၢ်ပှၤအဃိ, ဒီးအဝဲန့ၣ်န့ၣ် ဒိကနၣ်တၢ်တကးဘၣ် ဝံသးစူၤ ဆှၢန့ၢ်ဘၣ်လၢယ post တခါအံၤန့ၣ် ပှၤကိးဂၤဒဲးကထံၣ်ထီၣ်ကီး တၢ်အိၣ်သ့ၣ်သ့ၣ်တဖၣ် ဒီးပ update န့ၢ်အီၤလၢ လိၤလိၤလိၤ ပ update လၢကရၢဒီး ကကြၢးလၢ update သ့ၣ်တဖၣ်န့ၣ် ပက update န့ၢ်အီၤ ပတီၣ်န့ၢ်အီၤန့ၣ် ပတီၣ်န့ၢ်အီၤလီၤ. တၢ်အဂၤသ့ၣ်တဖၣ်န့ၣ် ပတတီၣ်ဘၣ် ဘၣ်မနုၤဃိလဲၣ် ပယီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟးကွၢ်ဝဲ ထွါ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 န့ၣ် ယၤဝဲ တူၢ် တူၢ် အခဲန့ၣ်ဟဲတူၢ်ဝဲဖးဒိၣ်ညါ တၢ်မၤသး ပတပျံၤအလီၢ် အပျံၤလီၢ်တအိၣ်ဘၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ဝဲလဲၣ် ပဝဲကညီသူသ့ၣ်တဖၣ်ဒီး PDF ဒီပုၢ်ဝဲၢ်သ့ၣ်တဖၣ်ဧၢ, never give up, we stand for you, we stay your behind, we will supporting to you, never give up. တဂၤမ့ၢ်သံန့ၣ် ဖီၣ်ဝဲအဂၤ 10 လီၤ, ပဆီၣ်ထွဲလီၤ. Okay နီၤ, တၢ်ဘျုးတၢ်ဖှိၣ်လီၤနီၤ, ဟ့ၣ်ဆၢဟ့ၣ်ကတီၢ်လၢ သုဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤဘၣ်သုကိးဂၤဒဲး, လၢယတၢ်စံးတၢ်ကတိၤမ့ၢ်အၢသီလၢမုၢ်ကဆိၣ်ဘၣ်ဒီး ဝံသးစူၤဘၣ်သုကိးဂၤဒဲး, တမ့ၢ်လၢပတပာ်ကဲဘၣ်တမ့ၢ်ဘၣ်, ယတၢ်ဘၣ်ဒိဘၣ်အဃိနီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်, မ်ခရံာ်အိၣ်ဖျဲၣ်ဟဲစိာ်န့ၢ်တၢ်သူၣ်ခုသးခု တၢ်သူၣ်ဖှံသးညီ, တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခု, လီၤဘၣ်ဆူသုဟံၣ်ပူၤဃီပူၤဒီး သုတၢ်လဲၤတၢ်က့ၤပူၤခဲလၢာ်က့ၤန့ၣ် မ့ၢ်တၢ်ဆၢဂ့ၤဆၢဝါ, ဒီးအဒိကတၢၢ်မ့ၢ်ဝဲဒၣ်လၢ ပကဆီၣ်ထွဲသကိးလၢ ပဝဲ IDP သ့ၣ်တဖၣ်အဂီၢ်မ့ၢ်ဂ့ၤ, ပဆီၣ်ထွဲသကိးလၢပဝဲကညီ အဝဲသုးမုၢ်သုးဘိသ့ၣ်တဖၣ်လၢတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤ, ပဆီၣ်ထွဲလီၤ. လိၣ်ဘၣ်သုလံ, ပလိၣ်ဘၣ်သုလံ, ပလိၣ်ဘၣ်သုစ့တပၤ 1 dollar တကး, ပလိၣ်ဘၣ်သုလံ, ဝံသးစူၤ, တၢ်ဘျုးဖးဒိၣ်. ဟးလၢအဝဲန့ၣ် န့ၢ်လၢက့ၤကိးဂၤဒဲးနီၤ တၢ်ဘျုး.